ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ် ဒ့မုၣ်ဒ့ခွါ, မ်သုကအိၣ်ဆူၣ်အိၣ်ချ့ မိၢ်ပၢ်သရၣ်သမါ, မ်ခရံာ်ဖျဲးဒီးနံၣ်ထီၣ်သီကဟဲစိာ်န့ၢ်သုလၢ တၢ်သိၣ်ဖှံသးညီထီဘိန့ၣ်တက့ၢ်. ပှၤန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါသုအနံၣ်လီၤ. ပှၤဧၢ တၢ်တခါအံၤတၢ်ဂၢၢ်ပၢၢ်သံဘၣ်တမံၤဟူးဘျီဒုးဝံၤ, မ့ၢ်ဖ့ရံနၤ ဖ့ရံကၠီ အဝဲ တဂီၤညါအံၤန့ၣ် ဘၣ်သးတဲဝဲဒၣ် တၢ်ကစီၣ်ကိးဝဲဒၣ် တကဲးဖိ ခံကဲးဖိန့ၣ်လီၤ. တၢ်တၢတၢတခါန့ၣ် ခဲအံၤန့ၣ် အဝဲ ပယီၤအီစံယါသုးကျိၤ သိဝဲဒၣ်တၢ်မူၤတၢ်ဘှီး အါထီၣ် ဒီးစံၣ်ဖျိးဝဲဒၣ်အါထီၣ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲ ဘၣ်ဃးဒီးအနါကွ့တၢ်ဂ့ၢ် အနါကွ့ ဗျူဟာ မ့ၢ်နီၤ နိၣ်ဆိနဲ အတၢ်ဂ့ၢ်တၢ်ကျိၤ တၢ်ဒုးယၤရဲၣ်ကျဲၤအဂ့ၢ်အကျိၤ ဒီး နီၣ်ဂံၢ်သၢ ဆူမဲာ်ညါတခါန့ၣ် မ့ၢ်ဝဲဒၣ် အဝဲန့ၣ် ရိၣ်ယံၤကၢ အပှၤတဝၢခိၣ်နၢ် ဃံဝဲဒၣ်တၢ်မၤစၢၤလၢအဝဲန့ၣ် AA အအိၣ်န့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါန့ၣ် အဝဲလၢစှၤသီတီၢ်ပူၤန့ၣ် အဝဲရၢၢ်ခၢၣ် ဒီးဆ့ အဝဲန့ၣ်န့ၣ် ထီၣ်သံဝဲဒၣ် ဝ့ၢ်န့ၢ်ဝဲဒၣ်ယဲၢ်ဖျၢၣ် အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤ လၢတဂီၤညါအံၤ ဒီးတၢ်ကစီၣ်အဂုၤအဂၤစ့ၢ်ကီး ကပာ်ဃုာ်ဝဲဒၣ်န့ၣ်လီၤ. တၢ်တၢတၢတခါန့ၣ် အဝဲယဟံးန့ၢ်လၢ Salween Press အပူၤ ကွဲးလီၤဒၣ်ဖဲမဟါတနံၤလီၤ. ကွဲးလီၤဒၣ်ဖဲမဟါတနံၤ ကွဲးလီၤဒၣ်ဒ်အံၤ, ပယီၤသုး လၢအဝဲန့ၣ် အီစံယါသုးကျိၤ အီစံယါသုးကျိၤန့ၣ် တၢ်ကအိၣ်လံ တနံၣ်ဘျဲၣ်ထီၣ် တနံၣ်ထီၣ်ဃၣ်ဃၣ်လံမ့ၢ်နီၤ. အဝဲန့ၣ် အီစံယါသုးကျိၤလၢအအိၣ်ဝဲဒၣ်လၢ ဟဲဝဲဒၣ်လၢ အၡါဟးဝ့ၤ လၢအဝဲန့ၣ် ကီၢ်ကရံၣ်ဒီးမၠၣ်ဝတံၣ်အဘၢၣ်စၢၤန့ၣ် ပထံၣ်ဘၣ်လၢ ခဲအံၤန့ၣ် အဝဲသ့ၣ်တဖၣ်န့ၣ် သူဝဲဒၣ် တၢ်ပီးတၢ်လီဒၣ်ပတီၢ်ထီဒီး သူဝဲဒၣ် drone ဒၣ်ပတီၢ်ထီဒီး ဒီး ဒ်န့ၣ်အသိး သူဝဲဒၣ်ဒီးတၢ်စုကဝဲၤလၢပတီၢ်ထီဒီးန့ၣ် ပာ်ဃုာ်ဝဲ ဒီးတကးဒံးဘၣ်န့ၣ် ခဲအံၤန့ၣ် အဝဲသူဝဲဒၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ်အါမး, ဒီးတၢ်မူၤတၢ်ဘှီးသ့ၣ်တဖၣ်န့ၣ်အါမးန့ၣ် တုၤဒၣ်လဲာ်လၢပတီၢ်လၢတၢ်မနုၤလဲၣ်န့ၣ် အဝဲမ့ၢ်ဟဲထီၣ်ဝဲဒၣ်ပှၤတၢ်လီၢ်တၢ်ကျဲမ့ၢ်နီၤ, ထီၣ်ဝဲဒၣ် KNLA ဒီး PDF တၢ်လီၢ်တၢ်ကျဲန့ၣ် အပတီၢ်တုၤလၢကၠိဖဲ တဘျီဘျီန့ၣ် မၢ ခီပညီလိၣ်မၢသံသူသးဒီး ကၠိဒၣ်ထဲ စုမံၤပိၢ် ဒီးပကတဲလၢ စုမံၤပိၢ် ဒီးဒီသ့ၣ်တဖၣ် ဒီးဟဲထီၣ်ဝဲဒၣ်လၢတၢ်ဖီခိၣ်, ဒီးပတဲလၢမ့ၢ်ဟဲထီၣ်တဘျီဃီန့ၣ် အဝဲတနီၣ်ဘၣ်လၢမၤတၢ်ဘၣ်န့ၣ် ပှၤမၤအီၤန့ၣ်အိၣ်ဝဲဒၣ်ကန့ၣ်မ့ၢ်နီၤ. နာ်က့ခီဖျိလၢအဝဲသ့ၣ်တဖၣ်န့ၣ် သူဝဲဒၣ်ဒ်သိးဒၣ်ဘျဲၣ်ဝါမ့ၢ်နီၤ, ဒ်သိးယါမါသ့ၣ်တဖၣ်န့ၣ် အါမး, အဃိသတးန့ၣ် အဝဲသ့ၣ်တဖၣ်န့ၣ်ကန့ၣ် ကယံၤယိာ်ပျၢ်ထီကလီၤ ယဆိကမိၣ်သး, ကယံၤယိာ်ပျၢ်ထီကလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီး ပယီၤသုးန့ၣ် တမ့ၢ်ထဲန့ၣ်ဘၣ်. ဒီးတကးဒံးဘၣ်န့ၣ် ပနၢ်ဟူလၢပှၤ ဘၣ်မူဘၣ်ဒါလၢအတီခိၣ်ရိၣ်မဲဖဲန့ၣ်တဂၤန့ၣ် စံးဝဲဒ်လဲၣ်န့ၣ်, ပယီၤအသုးလၢဟူးဂဲၤဖဲန့ၣ်သ့ၣ်တဖၣ်န့ၣ် တနီၤနီၤန့ၣ်တုၤဒၣ်လဲာ်လၢနမ့ၢ်ဖီၣ်န့ၢ်အီၤ ခီပညီပှၤတနီၣ်လၢၤအသးဘၣ်, ကိးယိာ်ကါယၤ, ကန့ၣ်တုၤလၢပှၤနမ့ၢ်ဖီၣ်န့ၢ်အီၤဘျီန့ၣ် အဝဲစံးဝဲဒၣ်လၢ ကိးညါတဲဝဲ, သးထံၣ်လိာ်က့ၤသး သးတကိးလီၢ်လံၤမ့ၢ်နီၤ, သးထံၣ်လိာ်က့ၤသးသးဒီးသးတကိးလီၢ်လံၤန့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်အါမးန့ၣ်လီၤ. နီၢ်နီၢ်တခီန့ၣ် အဒုၣ်အဒါဖီၣ်န့ၢ်လၢအီၤမ့ၢ်နီၤ. အဝဲန့ၣ်ဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါထီၣ်ဝဲဒၣ်လၢ အၡါဟးဝ့ အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲဘၣ်ဃးဒီးအီစံယါသုးကျိၤ အတၢ်ဒုးသုးရဲၣ်ကျဲၤ နာ်က့ခီဒ်သိးလၢအဝဲကမၤန့ၢ်က့ၤဝဲဒၣ် အၡါဝ့ဂီၢ်န့ၣ် ဒ်သိးပကတဲသွါထီၣ်ဝဲဒၣ် ဒ်သိး drone မ့ၢ်ဂ့ၤ, ဒီးကဘီယူၤမ့ၢ်ဂ့ၤ, howitzer မ့ၢ်ဂ့ၤ, ဒီးဒ်န့ၣ်အသိးလီၤလၢအဝဲန့ၣ် ကမၣ်မီၢ် ဒီးကတၢၢ်တံၢ်အဘၢၣ်စၢၤဖဲန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ အဝဲ ပယီၤသ့ၣ်တဖၣ်န့ၣ် သူဝဲဒၣ်ကဘီယူၤဖးအါညါမ့ၢ်နီၤ, လၢတၢ်ဒုးတၢ်ယၤလၢတၢ် ကမၤရှဲက့ၤဝဲဒၣ် KNLA ဒီး KNDO အဂီၢ် PDF လၢ ပကတဲလၢဟဲထီၣ်ဝဲဒၣ်ကျဲဖဲန့ၣ်တဘိအဂီၢ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် သူဝဲဒၣ် တၢ်ပီးတၢ်လီအါမး, သူဝဲဒၣ်ကဘီယူၤစ့ၢ်ကီး မုၢ်ဆါဆဲးလၢမုၢ်နၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တခါလၢ ယအဲၣ်ဒိးပာ်ဖျါထီၣ် ဒီးအဲၣ်ဒိး update န့ၣ် သုတကဲးဖိန့ၣ်လီၤ. ဒီးဆူညါတခါ ခံခါတခါန့ၣ် တၢ်ဂ့ၢ်တၢ်ကျိၤတခါန့ၣ် အဝဲယဟံးန့ၢ်လၢ People's Spring အပူၤ ကွဲးလီၤဒၣ်ဖဲမဟါစ့ၢ်ကီးလီၤ. ကွဲးလီၤဒၣ်ဒ်အံၤဒီး အဝဲဘၣ်ဃးလၢအနါကွ့ အနါကွ့ ဗျူဟာ န့ၣ် ပထံၣ်ဘၣ်လၢ အဝဲန့ၣ်မ့ၢ်ဝဲဒၣ်တၢ်လီၢ်အရ့ဒိၣ် ဒီးမ့ၢ်ဝဲဒၣ်တၢ်လီၢ်အ ခီပညီန့ၣ် အဆဲးအဆၣ်ကၠးမ့ၢ်နီၤ, ခီပညီန့ၣ် ပကတဲတၢ်လီၢ်လၢအလီၢ်ဘၣ် လၢတၢ်လဲၤထီၣ်က့ၤလီၤဒ်သိးပကတဲလၢ အဝဲန့ၣ်နိၣ်ဆိနဲ ဒီးဘျီန့ၣ်ဆူ အဝဲန့ၣ်ဃိးသၢဖျၢၣ် တၢ်ဘၢၣ်စၢၤတခီန့ၣ်, အဃိသတးန့ၣ်န့ၣ် ခဲအံၤန့ၣ် ပယီၤသုးကျိၤန့ၣ် ဒ်သိးနိၣ်ဆိနဲန့ၣ် လိၤဝဲဒၣ်အဘျီတစှၤညါဘၣ်နီၤ, လိၤဝဲဒၣ်အဘျီတစှၤညါဘၣ်, လိၤဝဲတဘျီဝံၤတဘျီ လိၤဝဲတဘျီဝံၤတဘျီ, နာ်က့ဒီး လိၤဝဲတန့ၢ်ဒံးဘၣ်, နာ်က့ခဲအံၤန့ၣ် ပှၤပ့ဃာ်အီၤတဘျုးလါလံ, နာ်က့ခဲဒီးအဝဲန့ၣ်န့ၣ် ပထံၣ်ဘၣ်လၢ အဝဲလဲၤဝဲတတုၤဝဲဘၣ်, ဒီးအဝဲန့ၣ်လဲၤဝဲ တန့ၢ်ဝဲဘၣ်မ့ၢ်နီၤ, အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ အခီပညီန့ၣ် လဲၤဝဲတတုၤဘၣ် လဲၤဝဲတန့ၢ်ဘၣ်, အဃိသတးန့ၣ်ဒီး အပှၤလၢဟဲထီၣ်ဒီးဟဲထီၣ်ဝဲတန့ၢ်ဘၣ်, အဃိသတးန့ၣ် အိၣ်ဒၣ်လၢ အပှၤလၢအအိၣ်လၢတၢ်ကိးသ့ၣ်တဖၣ်ဒီး တၢ်ခးအီၤကိးမုၢ်နံၤလီၤ. နာ်က့ခီဖျိလၢအတၢ်လီၢ်ဂ့ၤအဃိသတးဒီး ဆူမဲာ်ညါဒီး ပတဲတသ့ဘၣ်မ့ၢ်နီၤ, ကန့ၢ်ထဲလဲၣ်တန့ၢ်ထဲလဲၣ်ခီဒီး အဝဲအရ့ဒိၣ်ကတၢၢ်လၢ ပကဘၣ်ခိးကွၢ်တၢ်အိၣ်သးန့ၣ်လီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါ အဝဲန့ၣ်တၢ်ဂ့ၢ်တၢ်ကျိၤတခီန့ၣ် ယဟံးန့ၢ်လၢ People's Spring စ့ၢ်ကီးလီၤ. People's Spring စ့ၢ်ကီးလီၤ. အဝဲန့ၣ်ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်လၢ Rohingya အပှၤတဝၢ လၢဟီၣ်ခိၣ်ချၢသ့ၣ်တဖၣ်န့ၣ် ခဲအံၤန့ၣ်ဃ့ဝဲဒၣ်တၢ်မၤစၢၤလၢအဝဲန့ၣ် ဃ့ဝဲဒၣ်တၢ်မၤစၢၤလၢ အဝဲ AA အိၣ်မ့ၢ်နီၤ, လီၤဆီဒၣ်တၢ်လၢ AA အလီၢ်ကဝီၤဒ်သိးအဝဲ ဘူးသံတီၣ်မီၣ်တီတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဝဲပထံၣ်ဘၣ်လၢ Rohingya အိၣ် ဒီး Muslim အိၣ်, ဒီးအဝဲန့ၣ်အီၤတၢ်လီၢ်သ့ၣ်တဖၣ်န့ၣ် အါတက့ၢ်လၢအဝဲ AA ပၢဃာ်ဆှၢဃာ်ဝဲဒၣ်ခဲလၢာ်လံ. လၢတၢ်န့ၣ်အဃိသတးန့ၣ် AA န့ၣ် အဝဲ Muslim ခီန့ၣ် အဝဲအသဲဝဲ Rohingya အသဲဝဲန့ၣ် ဃ့န့ၢ်ဝဲဒၣ်တၢ်မၤစၢၤလၢအဝဲန့ၣ်န့ၣ် ခီပညီတၢ်လီၢ်သ့ၣ်တဖၣ်န့ၣ်ဒီး ကြၢးလၢအဝဲန့ၣ်န့ၣ် အိၣ်ဝဲဒၣ် ခီပညီန့ၣ် ပအဲၣ်ဒိးတဲလၢ Muslim မ့ၢ်ဂ့ၤ ကလုာ်ဒူၣ်အဂၤမ့ၢ်ဂ့ၤ လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကြၢးအိၣ်ဝဲဒၣ်ဒ် equality, self determination တၢ်သ့ၣ်တဖၣ်န့ၣ်ခဲလၢာ်. အဃိသတးန့ၣ် အဝဲန့ၣ်ဃ့ထီၣ်ဝဲဒၣ်လၢ AA အိၣ်မ့ၢ်နီၤ. ဘၣ်ဆၣ်နာ်က့လီၤလီၤဆဲးဟီန့ၣ် AA ဟီန့ၣ် တတဲဆၢဒံးအတၢ်နီတမံၤဘၣ်. နဆူမဲာ်ညါဒုး ပဆၢမုၢ်လၢ်လၢ အဝဲကတဲဖျါထီၣ်ဝဲမ့ၢ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤအဝဲအံၤန့ၣ်မ့ၢ်နီၤ. ဒီးအဝဲန့ၣ် ဃ့ထီၣ်ဝဲဒၣ်လၢခီပညီန့ၣ် ကန့ၢ်ဘၣ်တၢ်ခွဲးတၢ်ယာ် ဒီးဘၣ်ဆၣ်နာ်က့ AA ဟီန့ၣ် တစံးဆၢဒံးတၢ်နီတမံၤဘၣ်. လၢအဝဲန့ၣ်န့ၣ် ကလဲၤဝဲဒၣ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့လၢအပူၤကွံာ်န့ၣ် သုးကျၢၤထိမးန့ၣ်ဟီန့ၣ် စံးဝဲဒၣ်လၢ ပှၤတဖုဂ့ၤတကရၢဂ့ၤန့ၣ် Muslim ဂ့ၤ တၢ်မနုၤဂ့ၤန့ၣ် မ့ၢ်အိၣ်ဝဲဒၣ်လၢ ဖဲန့ၣ်လၢအဂ့ၢ်အကျိၤန့ၣ် အိၣ်ဝဲဒၣ်သ့လီၤ. အိၣ်ဝဲဒၣ်လၢ equality အပတီၢ်န့ၣ် အိၣ်ဝဲသ့လီၤ. ဘၣ်ဆၣ်သနာ်က့ဟီန့ၣ် တၢ်ဂ့ၢ်ကီလၢအအိၣ်ထီၣ်န့ၣ် အဝဲနမ့ၢ်ကွၢ်က့ၤဟီန့ၣ် အဝဲ ဘၣ်သ့ၣ်သ့ၣ်လၢ AA န့ၣ် တၢ်ကနၣ်တခါလၢဒ်လဲၣ်န့ၣ် အဝဲဖဲလၢ အထီၣ်ဒုးန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ်တဖၣ်အဆၢကတီၢ်န့ၣ် ဖဲန့ၣ်အခါန့ၣ် ပထံၣ်ဘၣ်လၢ Muslim သူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲပာ်ဖှိၣ်မၤသကိးတၢ်ဒီး စစ်ကောင်စီ န့ၣ် အိၣ်ဝဲအါမးမ့ၢ်နီၤ. စစ်ကောင်စီ န့ၣ် အိၣ်ဝဲအါမး လၢအဝဲ ဗိုလ်မှူးချုပ် သုးရ့ၣ်ထိ အဒုးအိၣ်ထီၣ်ဝဲဒၣ်န့ၣ် အဃိသတးန့ၣ်ဒီး ခဲအံၤန့ၣ်န့ၣ်မ့ၢ် အဝဲ ပထံၣ်ဘၣ်လၢ ခီပညီန့ၣ် ပကထံၣ်ဘၣ်လၢအဝဲန့ၣ်န့ၣ် မ့ၢ်ကွၢ်ဝဲတၢ်အိၣ်သးအီၤန့ၣ် ကဘၣ်မၤသကိးက့ၤတၢ်ဒီး AA လီၤ. မ့ၢ်တမၤသကိးတၢ်ဒီးဆံးတပျံၤဘၣ်. အဃိသတးန့ၣ် အဝဲ ပကတဲ အဖွဲ့အစည်း သ့ၣ်တဖၣ်န့ၣ် အဝဲတၢ်ကရၢကရိသ့ၣ်တဖၣ်န့ၣ် 28 ဖုန့ၣ် ဃ့ထီၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့အီၤန့ၣ် လၢအပူၤကွံာ်မဟါကိၣ်အီၤန့ၣ် ပှၤဖုဒီဆံ ဖု 10 20 ပာ်ဃုာ်ဒီး KWO အမုၢ်တၢ်မနုၤန့ၣ် လၢညါ ဒီးနီၣ်ဝ့ပှၤတဝၢအမုၢ်တၢ်မနုၤအိၣ်တဘျုးခါညါ လၢအဝဲပာ်ဒ့ၣ်ပာ်ကမၣ်ဒၣ်လၢ AA ဘၣ်ဃးလၢ တၢ်မၤသံမၤဝီဒ်သိးလၢပတဲပခါအိၣ်ထီၣ်ဝဲဒၣ်လၢပကတဲလၢ genocide မ့ၢ်ဂ့ၤ တၢ်ကကဲစၢ်သ့ၣ်တဖၣ်မ့ၢ်ဂ့ၤန့ၣ် အအိၣ်စ့ၢ်ကီးဝဲဒၣ်မ့ၢ်နီၤ. နာ်က့အီၤန့ၣ် ခဲအံၤန့ၣ် ပကွၢ်တၢ်အိၣ်သးဂ့ၤထီၣ်တခါလၢ အဝဲသ့ၣ်တဖၣ်န့ၣ် Rohingya အပှၤတဝၢဟီန့ၣ် စံးဝဲဒၣ်လၢခီပညီန့ၣ် Rohingya ဖိလံၤသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် equality ဒီး အဝဲန့ၣ်န့ၣ် ပ ရၢၢ်ခၢၣ်လီၤမ့ၢ်နီၤ. အဃိသတးန့ၣ် မ့ၢ်တၢ်ဝဲဒၣ်တၢ်ဆၢတခါလၢအဂ့ၤ ဒီးဆိကမိၣ်ညါဒုး အဝဲယဆိကမိၣ်သးလၢ ရၢၢ်ခၢၣ် ဒီး အဝဲသ့ၣ်တဖၣ်န့ၣ် ကထုးထီၣ်ဝဲဒၣ် statement န့ၣ်လီၤ. န့ၣ်အဝဲန့ၣ် မ့ၢ်တၢ်လၢ ယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါအီၤန့ၣ်လီၤ. တၢ်ကစီၣ်တခါယဟံးန့ၢ်အီၤလၢ People's Spring အပူၤန့ၣ်လီၤ. ဒီးဆူမဲာ်ညါတခါန့ၣ် ပကွၢ်က့ၤလၢ December အတီၢ်ပူၤန့ၣ်မ့ၢ်နီၤ, အဝဲန့ၣ်န့ၣ် ခဲအံၤန့ၣ် ဒ်သိးလၢ ချင်းပြည်နယ် န့ၣ် ဒ်သိးမ့ၢ်တၢ်မ့ၢ်ဂ့ၤ တၢ်လီၢ်အဂုၤအဂၤ မ့ၢ်တၢ်ဒီးရၢၢ်ခၢၣ်န့ၣ် ပကတဲလၢ တီၢ်ကိးမီၢ်တီ ဒီးအဝဲန့ၣ်န့ၣ် အဝဲအါဒီးကွၢ် တၢ်လီၢ်သ့ၣ်တဖၣ်န့ၣ် ဝ့ၢ်လွံၢ်ဖျၢၣ်ယဲၢ်ဖျၢၣ်န့ၣ် အဝဲပထံၣ်ဘၣ်လၢ ကလုာ်ဒူၣ်ဖိ ပှၤပၢၢ်ဆၢတၢ်ဖိသ့ၣ်တဖၣ် မၤန့ၢ်ဝဲဒၣ် ဂ့ၤဂ့ၤန့ၣ်လီၤ. ဒီးဒ်န့ၣ်အသိးန့ၣ် မ့မ့ၢ်လၢ မ့ၢ်တၢ်ခီန့ၣ် ပကွၢ်လၢအဝဲန့ၣ်န့ၣ် ဆ့ညီနောင်အဖွဲ့န့ၣ် ဒုးဝဲဒၣ်တၢ်ဝဲန့ၣ်န့ၣ် တမ့ၢ်တၢ်ကလိာ်ကလာ်ဘၣ်မ့ၢ်နီၤ, မၤန့ၢ်ဝဲဒၣ်တၢ်စုကဝဲၤအါမး ဒီးဂီၢ်မုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ ယအဲၣ်ဒိးပာ်ဖျါန့ၢ်ဝဲဒၣ် သုတၢ်ကစီၣ်ဖုၣ်ကိာ်န့ၣ်လီၤ. တၢ်ကစီၣ်လၢပယီၤကျိာ်ဒုးအိၣ်ခဲလၢာ်လံမ့ၢ်နီၤ, အိၣ်ဒၣ်လၢယက့ၤတဲအီၤပှၤကညီကျိာ်ဒ် ကညီစှီၤကျိာ်ဒ်ယနၢ်ပၢၢ်သ့အသိးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ဂ့ၤဒံးဘၣ်ဖိ ပှဲၤဂံၢ်ပှဲၤဘါန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါသု, ဒီးမ့ၢ်ဝဲဒၣ်ယတၢ် မိၣ်န့ၢ်သးလီလီၤ. မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ခဲကၠိန့ၣ်သုတၢ်ဂ့ၤတၢ်ဝါ တၢ်သူၣ်ခုသးခု ဒီးအဝဲန့ၣ်န့ၣ် တၢ်မ့ၢ်မုာ်နါဆၢတၢ်အီၣ်ကုၢ်အီပှဲၤန့ၣ်မ့ၢ်ဝဲဒၣ်တၢ်ဆၢဂ့ၤဆၢဝါလီၤ. တၢ်ဘျုး.